โอเคနီၤ မုၢ်ဆိပၢၤနီၤ สวัสดี พี่น้องทุกคนနီၤ ဟါလၢအဂ့ၤနီၤ တဟါညါအံၤဒုးနီၤ မ့ၢ်စ့ၢ်ကီး ဟါလၢဟါလၢ ပဟဲထံၣ်လိာ်သးလံနီၤ လၢပတလိာ်ကွဲးအလီၢ်ပူၤမ့ၢ်နီၤ. အဃိသတးန့ၣ် တဟါညါအံၤန့ၣ် ယအဲၣ်ဒိးဟဲတဲဘၣ်ဃးဒီးပဝဲကိးဒံနီၢ်ဂၤဒဲး ဘၣ်ဃးလၢ ဒ်သိးဖဲမဟါနီၤ အါဒံအါဂၤဖီကွၢ်ဝဲနီၤ ဒီးပဟဲက့ၤ review ဒီးတၢ်ထိးသီတခါ ဒီးပဝဲကိးဒံနီၢ်ဂၤဒဲးနီၤ တချုးလၢပလဲၤဒံးလၢပတၢ် review နီၤ အဝဲဒၣ် တၢ်ဂီၤမူတကတီၢ်ဘၣ်န့ၣ်နီၤ ဝံသးစူၤနီၤ ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ သုမ့ၢ်ကွၢ်ဝဲတၢ်ဂီၤမူတခါတခါဒီး က like က share က subscribe နီၤ ဒီးဟ့ၣ်ဂံၢ်ဘါတူၢ်ကၠိမၤကၠိလိာ်သးနီၤ. အဃိသတးန့ၣ်နီၤ ခဲအံၤပကလဲၤလၢတၢ်ဂီၤမူအကတီၢ်နီၤ. OK နီၤ ဖဲမဟါနီၤ ပဝဲကိးဒံနီၢ်ဂၤဒဲးနီၤ ပှၤဆိကမိၣ် 100 ကျါဒံးဝဲ 20 30 ကကွၢ်ဒီးစ့ၢ်ကီးဝဲဒၣ်တၢ်ထိးမ့ၢ်နီၤ လၢ ONE Championship နီၤအပူၤန့ၣ်. အဃိသတးန့ၣ်ဒီး ယဲစ့ၢ်ကီးန့ၣ်ကယဲၢ်န့ၣ်နီၤ ကွၢ်လၢဟံၣ်ဖိဃီဖိနီၤ ဒီးပနံာ်လိာ်ပၢ်န့ၣ် ပခိးကွၢ်အဒိၣ်ကတၢၢ်နီၤ ပှၤလၢအဒိၣ်ကတၢၢ်ပှၤကညီဒိၣ်ကတၢၢ်လၢပခိးကွၢ်လၢပအဲၣ်ဒိးကွၢ်ဒိၣ်ကတၢၢ်န့ၣ်မ့ၢ်ဒၣ် ပကၠီၤစိလ့အူနီၤ အဝဲထိဝဲဒၣ်ဒီး ဖိစရံနီၤ. အဃိသတးန့ၣ်လၢအဝဲယိၤ မွေးထဲတဂၤဒီး ပှၤကညီလၢကီၢ်ပယီၤတဂၤ. အဃိသတးန့ၣ်နီၤ အဝဲ တၢ်ထိတဘျီညါအံၤနီၤ ပကွၢ်မ့ၢ်ဘၣ်န့ၢ်ပသူၣ်သးဒိၣ်မးနီၤ. ဘၣ်မနုၤဃိလဲၣ် ပသးတမံၤဘၣ်လၢညါတဘျီနီၤ လၢမ့ၢ်ဝဲဒၣ် ပူၤကွံာ်တနွံမ့ၢ်နီၤ ပကၠီၤ ဖုဒ့စံးဘျဲၣ် ပဝဲန့ၣ် တဆါနးဘၣ်မ့ၢ်နီၤ တဆါနးဘၣ်အဃိသတးဒီး ပသးတမုာ်စၢၤဒံးဘၣ်. ဘၣ်ဆၣ်န့ၣ် တဘျီညါအံၤဒုးမ့ၢ် တၢ်သူၣ်မံသးမုာ်ဒီးမ့ၢ်စ့ၢ်ကီးတၢ်သူၣ်ခုသးခုလၢပဝဲဒၣ် ကိးဒံနီၢ်ဂၤကလီနီၤ. ဒီးဘၣ်မနုၤဃိလဲၣ် ဒ်သိးယတဲလၢအပူၤကွံာ်လီၤ တၢ်လၢတၢ်ထိးယဲဒ်သိးပှၤတနုာ်ဃိလီၤ ခဲက့ၤလီၤမ့ၢ်နီၤ ပနုာ်ညီညီ ပဖဲးညီညီလီၤနီၤ. အဃိသတးန့ၣ်နီၤ ဟါညါအံၤန့ၣ် ပကဟဲကွၢ်က့ၤ ပကၠီၤစိလ့အူအတၢ်ထိးတဘျီညါအံၤ ပတဲ အတၢ် ပတဲလၢအတၢ်ဂ့ၤဒီးအတၢ်တဂ့ၤ ပတဲလၢခီၣ်ဒံးဒီးခီၣ်စ့နီၤ. အဃိသတးန့ၣ်နီၤ ပကၠီၤစိလ့အူထိဝဲမဟါန့ၣ်နီၤ ဒီပုၢ်ဝဲၢ်ကိးဒံနီၢ်ဂၤဒဲးနီၤ ပကွၢ်ကဒါက့ၤအတၢ်စးထီၣ်ထိနီၤ အဝဲစးထီၣ်ထိဒီးတုၤလၢအဝဲနၢၤဝဲန့ၣ်နီၤ အတၢ် ဘၣ်ကွၢ်ဆၢၣ်မဲာ်တၢ်န့ၣ် အိၣ်ဝဲဒၣ် တၢတပတီၢ်န့ၣ်မ့ၢ်ဝဲဒၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးအန့ၣ် ကူၣ်တဂၤအံၤမ့ၢ်နီၤ ကူၣ်တဂၤအံၤန့ၣ် ခီဖျိလၢ အဝဲအတၢ်ကူၣ်တဂၤတမ့ၢ်ကူၣ်လၢပတဲမုၢ်ဆ့ၣ်မုၢ်ဂီၤ တဲလၢ ธรรมดา ဘၣ်နီၤ အဝဲကဲမ့ၢ်ပှၤတဂၤလၢ ကိးညီနုၢ်တၢ် ဒ်စ့ၢ်ကီးပှၤကညီ champion တဂၤစ့ၢ်ကီးလီၤနီၤ. အဃိသတးန့ၣ် အဝဲထိဝဲဒီး အဝဲန့ၣ်တိခိၣ်န့ၣ် တိခိၣ်န့ၣ် ပတဲလၢ ကၠီဝဲကဲကဲမ့ၢ်နီၤ ဒံးဘၣ်ကဲကဲက့နီၤ. ဘၣ်ဆၣ်န့ၣ်ဒီးလၢခံန့ၣ်နီၤ ခံထံၣ်တထံၣ်အီၤန့ၣ် အဝဲပထံၣ်လၢနီၤ ပဝဲ ဖိစရံနီၤ အတၢ်ထူဘၣ်ခီၣ်ဒံးထံၣ်ဒီး အဝဲခီန့ၣ် အဝဲခီၣ်ဒံးန့ၣ် ပဲကၠၢ်ညါဖဲန့ၣ်က့မ့ၢ်နီၤ ဖဲရီဝါန့ၣ်နီၤ သုမ့ၢ်ကွၢ်သုမ့ၢ်ထံၣ် ဖဲရီဝါန့ၣ် အခီၣ်ဒံးန့ၣ် ပဲကၠၢ်ညါက့နီၤ. အဃိသတးန့ၣ်ဒီး လၢတၢ်ဆၢကတီၢ်ဘၣ်အပူၤဒီး အဝဲအိၣ်ဘှံးနီၤလၢက့ၤဒၣ်က့ၤလၢ second round နီၤ second round န့ၣ်နီၤ ပဆိကမိၣ်လၢအဝဲန့ၣ် အကနီၣ်ကစၢ်စ့ၢ်ကီးတဲဝဲဒၣ်လၢ အခီပညီ ပတဲဒ်လဲၣ် နီၢ်ကစၢ်ဆိကမိၣ်လၢ ကလူၤထိလီၤဘၣ်မ့ၢ်နီၤ အခီပညီကမၤလၢ ကဝဲသ့ၣ်ပှၤထိလီၤန့ၣ် အိၣ်ခံကလုာ်မ့ၢ်နီၤ တၢ်လၢတၢ်ထိပထိလၢတခါဒီး ပထိလၢတၢ်ဆၢကတီၢ်တခါ ပထိလၢအမးနီၤ တၢ်ဆၢကတီၢ်မၤစၢၤ ပထိလၢအမးအဃိသတးန့ၣ် ဘၣ်ဆၣ်သနာ်က့နီၤ လၢခံကတၢၢ်ဒီး တၢ်တပာ်သူၣ်ပာ်သးပူၤဒီး အဝဲဒိးန့ၢ်ဘၣ်တၢ်မၤနၢၤအဃိသတးန့ၣ် ပသးခုကၢၤဒိၣ်မးလီၤနီၤ ဒီးလၢ အတၢ်ထိတဘျီညါအံၤနီၤ ပမ့ၢ်ကွၢ်က့ၤအတၢ် ခီပညီအတၢ်လီၤဆီလိာ်သးအီၤဒုး လီၤဆီလိာ်သးတကဲးနီၤ ပမ့ၢ်ဆီလိာ်သးတၢတထံၣ် ရှိတယ်ဗျာနော်။ အဲ့တော့ ဒီဗီဒီယိုလေးကတော့ ကျွန်တော်တို့နော် ပြန်လည်ပြီးတော့ highlight လုပ်ပေးတဲ့အနေနဲ့ပဲ တင်ဆက်ပေးခြင်းဖြစ်ပါတယ် မျိုးတွေနော်။ Okay အဲ့တော့ ကြည့်လိုက်ရအောင် မျိုးတွေနော်။ စိုးကြီးနဲ့ Pongsiri ပေါ့နော်။ အဲ့ဒီချိန်တုန်းကဆိုရင် စိုးကြီးတက်သစ္စာအချိန် ပြောလို့ရတယ်ဗျာနော်။ အသက်ငယ်ငယ်လေးပဲရှိသေးတယ်နော်။ လွန်ခဲ့တဲ့ 4 နှစ်တုန်းကဆိုရင်နော်။ စိုးကြီးထိုးထားတယ်ဗျ။ အဝဲအတၢ်လီၤဆီဒီးခံထံၣ်တထံၣ်န့ၣ် ခီဖျိလၢ တချုးလၢအဝဲထိဒံးဘၣ်နီၤ ပှၤခံဂၤထိဒံးဘၣ်န့ၣ်နီၤ ပှၤသံကွၢ်သံဒိလိာ်သးနီၤ ပှၤသံကွၢ်သံဒိပှၤတဲသံတဲသကိး ဘၣ်မနုၤဃိလဲၣ် ကဲဒၣ်လၢ ပဖိစရံနီၤ ကဲလၢ မွေးထဲလၢယိၤပၤန့ၣ် အကဲဒၣ်အဝ့ၢ်နီၤ အဝ့ၢ်န့ၣ်ဃၢန့ၢ်ဝဲဒၣ် ပကၠီစိလ့အူတကဲးနီၤ ပကၠီစိလ့အူတကဲးဒီး တနံၣ်စ့ၢ်ကီး အါန့ၢ်ဝဲဒၣ်ပကၠီစိလ့အူတနံၣ် စိလ့အူနီၤ ပကၠီစိလ့အူန့ၣ် 32 နံၣ် ဒီးလၢ ဖိစရံဟီန့ၣ် အကဲဝဲအသးနံၣ်ဝဲနံၣ် 33 နံၣ်အဃိသတးန့ၣ် ပကးအီၤလၢ ခီပညီခီၣ်ထံးန့ၣ် ဆိကမိၣ်လၢပှၤတဟ့ၣ်ထိလၢၤဘၣ်မးနီၤ ပှၤတဟ့ၣ်ထိလၢၤဘၣ် ဒီးပှၤသံကွၢ်သံဒိအီၤလၢ ဒီးပှၤလဲၤနုာ်လီၤကး လဲၤနုာ်လီၤကးကဒါက့ၤဝဲဒၣ်လၢအဝဲစိလ့အူမးနီၤ ပကၠီစိလ့အူလၢ နထိပ့ၤဧါ နထိသ့ဧါ မ့ၢ်ဒ်လဲၣ်ဒ်လဲၣ်နီၤ နကထိဧါ ခီပညီန့ၣ် ဘျီပကၠီစိလ့အူစံးဆၢအီၤလၢ တဘၣ်တနီတမံၤဘၣ်မးနီၤ တဘၣ်တနီတမံၤဘၣ် မနုၤဃိလဲၣ်န့ၣ် ပှၤပာ်လီၤဝဲလၢတၢ်ထိလၢပကဘၣ်ထိန့ၣ် အဒိၣ်မ့ၢ်ကဆံးမ့ၢ်ကဒီး ပကဘၣ်ထိလီၤနီၤ ပကဘၣ်ထိလီၤ ဘၣ်မနုၤဃိလဲၣ်န့ၣ် တၢ်ပအါဒံအါ ရှာကိုလည်း မရှာဘူးဆိုတော့ ဆိုင်ထိုးကြမယ်ဆိုတော့လေ ပိုပြီးတော့ ပရိသတ်ကြိုက်လောက်မယ်လို့တော့ ထင်တယ်။ သူလည်းရှုံးမယ် ကိုယ်လည်းရှုံးမယ်ဆိုတော့ ဒီပွဲကတော့ တကယ်ပွဲကောင်းတစ်ပွဲဖြစ်မှာတော့ သေချာပါတယ်။ မွေးထိုင်းဆိုတော့ အမှတ်ပေးစနစ်တွေတော့ ပိုပြီးတော့ ကျွန်တော်ကတော့ လေ့လာထားတာတော့ ရှိတာပေါ့။ အဲ့ဒါ ပိုပြီးတော့ ကျွန်တော် လေ့ကျင့်တာတွေလည်း ဖိပူၤဟီဒုး ဒ်သိးအဝဲသ့ၣ်အိၣ်ဒၣ်တသိၣ်တသိၣ်တၢ်ဘျၢမးနီၤ, တၢ်ပူၤဘ့ၣ်မ့ၢ်အါမံၤဒ်ဆ့ၣ်နီၤဟီဒုးဘၣ်နီၤဖးဒံးဝဲနီၤ. ဒီးပမ့ၢ်ကွၢ်ကဒီးအသီတခါဟီဒုး အကဲဝဲဒၣ်လၢတချုးလၢအဝဲသ့ၣ်ခံဂၤထိၣ်တဘၣ်န့ၣ် ပှၤသံကွၢ်သံဒိးဝဲခံခီခံပၤလၢအဝဲန့ၣ် ပှၤလဲၤသံကွၢ်စ့ၢ်ကီးလၢ အဝဲ မွေးထိုင်းနီၤ လၢပတဲလၢ ဖိစရံနီၤ ပှၤသံကွၢ်လၢ အဝဲ အလီၤဂာ်ဒ်သိးလၢပတဲပှၤသံကွၢ်လၢနကထိတဘျီညါအံၤ မ့ၢ်တၢ်ပာ်သူၣ်ပာ်သးအိၣ်ဒ်လဲၣ်နီၤ, ဘျီဒီးအဝဲ နကထိဒ်လဲၣ်ဒ်လဲၣ်မးနီၤ, စ့ၢ်ကီးလီၢ်ခံကတၢၢ်န့ၣ် အိၣ်စ့ၢ်ကီးဝဲဒၣ်ဒီး ပှၤ interview မးနီၤ, ပှၤ interview အီၤလၢအဝဲမ့ၢ်ဝဲဒၣ် ပှၤ interview ဒီးအဝဲ ပကကွၢ်က့ၤ interview ဒီးပကကွၢ်က့ၤအဝဲတဲဒၣ် ဒီးပကကွၢ်က့ၤအဝဲ စံးဆၢတၢ်မးနီၤ, အဃိသတးန့ၣ် ဖဲတသ့တသ့ဒီး ပကကနၣ်ဒီး ပကစံးဆၢဒီးပကတဲသကိး ပကပဲာ်ဖးနီၤဖးဝဲဒၣ်အတၢ်စံးဆၢ ဒီးအတၢ်သံကွၢ် ဒီးတၢ်တဘျီ တၢ်ပာ်သူၣ်ပာ်သးလၢတဘျီညါတၢ်အိၣ်မးနီၤ, အဃိသတးန့ၣ်နီၤ ကဲပကလဲၤ ကနုာ်လီၤကွၢ်ကနၣ်ဒီးဝဲဒၣ် အဝဲအတၢ်သံကွၢ်တၢ်စံးဆၢတဘျီညါအံၤနီၤ, ဒီးအလီၢ်ခံန့ၣ် ယကကွဲးထွဲဒီးပှၤကညီကျိာ်မးနီၤ, ပှၤကညီဒီပုၢ်ဝဲၢ်သ့ၣ်တဖၣ်လၢ သုတနၢ်ပၢၢ်ဖးက့ၤအီၤ ဘၣ်မနုၤဃိလဲၣ် ကအိၣ်ဝဲဒၣ်လၢ ယိၤကျိာ်ဒီးကယီၤကျိာ်မးနီၤ, အဃိသတးန့ၣ်နီၤ ညါအံၤဒုး အဝဲပကနုာ်လီၤကွၢ် ပကဆဲးကွၢ်ဝဲဒၣ်က့ၤဝဲဒၣ် ပှၤ interview အီၤတဘျီညါအံၤနီၤ, OK နီၤ. So first of all, congratulations on your victory. အခု ဂုဏ်ယူပါတယ်၊ ဒါ အခု ဒီပွဲမှာ အနိုင်ရတဲ့အတွက်။ การชกในครั้งนี้ ซอริโนเตรียมตัวมานานขนาดไหน How long have you been prepared for this fight? အခု ဒီပွဲအတွက် ဘယ်လောက်တောင် ပြင်ဆင်ထားလဲ မသိဘူး၊ ဘယ်လောက် အချိန်ယူပြီးတော့။ ဟုတ်၊ ကျွန်တော်ကတော့ ပွဲရှိသည်ဖြစ်စေ မရှိသည်ဖြစ်စေ ကျွန်တော်က ဒီအလုပ်လုပ်တော့ ကျွန်တော် အမြဲတမ်း အဆင်သင့် ready training ကို ကျွန်တော် ပုံမှန်လုပ်ဖြစ်တယ်။ အဲဒါကြောင့် အဆင်သင့်ဖြစ်အောင်လည်း ကျွန်တော် အမြဲတမ်းလုပ်ဖြစ်တာပေါ့၊ ကျွန်တော် ဒီပွဲအတွက်ကို။ This is like his job, so he is prepared for the every time, and he prepared for, like, for the any time to be ready. So he is ready for any time and any reason. ก็มันเหมือนเป็นอาชีพของเขาอะค่ะ เขายังไงอะ เขาก็ ยังไงเขาก็เหมือนแบบเตรียมตัวตลอดเวลาอยู่แล้วค่ะ ซ้อมตลอดเวลาค่ะ กับคู่ชกคนนี้ พงศิรินะฮะ รู้จักเขามายังไงบ้าง ศึกษาเขามายังไง Have you ever studied Pongsiri before? Like, have you known him before? Can you please tell us a little bit about that? အခု ဒီ သူ့အကြောင်း၊ ကိုယ့်ရဲ့ အခု ဒီ ဖုန်းစီရဲ့အကြောင်းပေါ့နော်၊ အရင်တုန်းက နည်းနည်း လေ့လာခဲ့ဖူးတာရှိလား၊ သူ့အကြောင်းနဲ့ ပတ်သက်ပြီး ဘာတွေ ကြိုပြီးတော့ လေ့လာထားတာရှိလဲ၊ အဲ့ဒါ တစ်ချက်လောက် ပြောပြပါ။ ဟုတ်၊ သိတယ်၊ ရှိတယ်။ ကျွန်တော် သူနဲ့ အရင်တုန်းက တစ်ခါထိုးဖူးတယ်၊ ကျွန်တော် မြန်မာပြည်မှာပေါ့နော်။ မြန်မာလက်ဝှေ့ တစ်ခါထိုးဖူးတယ်။ အဲ့တုန်းက သရေကျခဲ့တယ်ပေါ့နော်။ အဲ့ဒီပွဲကလည်း အကြိတ်အနယ်ပွဲပဲ။ အဲ့ကြောင့် သူ့ရဲ့ အားနည်းချက် အားသာချက်ကို ဒီပွဲမှာကျတော့ ကျွန်တော် သရေပွဲဆိုတာ မရှိဘူးပေါ့နော်။ အရှုံးအနိုင်ပေါ်တဲ့အတွက် သူ့ရဲ့ အားနည်းချက်ကို ကျွန်တော်က ရအောင်ရှာတာပေါ့။ ကျွန်တော် အနိုင်ထိုးမယ်၊ ထိအောင်လည်း ထိုးမယ်ဆိုပြီးတော့ ကျွန်တော် ပြင်ဆင်မှုတွေ အများကြီး လုပ်လာတာပေါ့နော်။ အဲ့ကြောင့် အခုလိုမျိုး အနိုင်ရအောင်လည်း ကျွန်တော် အစွမ်းကုန် ကြိုးစားတာပေါ့။ မ့ၢ်ဒၣ်ထဲလီၤ မ်ယွၤဆိၣ်ဂ့ၤသု ပသုတၢ်အိၣ်မူပူၤဒီး မ်ယွၤမၤလၢမၤပှဲၤန့ၢ်ဘၣ် ဒီးခါဆူညါခါဆူညါအံၤ တၢ်ဂီၤမူသ့ၣ်တဖၣ်ကအါထီၣ် အဃိသတးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါဒီး လီၤတဲာ်သုက့ၤသကိး ဒီးခဲကိာ်တနွံခဲကိာ်တနွံဒီး ပကမၤတၢ်က့ၤပတၢ်ဂီၤမူကွ့ၢ်ကွ့ၢ်န့ၣ် အဃိသတးန့ၣ်ဒီး နဟ့ၣ်ဂံၢ်ဟ့ၣ်ဘါပှၤ ဒီးစံးဘျုးသုဒိၣ်မး တၢ်ဘျုးကိးဒိၣ်နီၢ်ဂၤဒဲးနီၤ.